တၢ်ဘျုးလီၤ. ပနၢ်ဟူဘၣ်ဒီး လၢခံဒီးတဂၤ နီၣ်ဂံၢ်ဃု လံာ်လဲၢ်တၢ်ဆဲးတၢ်လၤအဝဲၤကျိၤ ပသရၣ်မုၣ်နိၣ်ရှါ တၢ်ဒိးဘၣ်ဖိလၢစ့ၢ်ကီး, sorry, တၢ်ဒိးဘၣ်ဖိလၢစ့ၢ်ကီး, စံၣ်ညီၣ်ကွီၢ်လၢအတီၤ, ဒီပုၢ်ဝဲၢ်ကတိၤသးခုဖဲလဲၣ်သ့ၣ်တဖၣ်, ခဲအံၤလၢကယဲၢ်ဒီးစဲးလၢကစၢ်က့ၤသ့လၢတၢ်ယိာ်လီၤ. ဝံမၤလကံအဆၢဒိၣ် 3 အဆၢဖိ 10, ဟဲစိာ်ဒီးဆံဆၢပူတပူခဲလၢာ်ဆူတၢ်ပာ်ပှၤယဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်ထူၣ်ဖျိး, ဒီးလူလီၤန့ၢ်သုလၢတၢ်ဆိၣ်ဂ့ၤတုၤအလီၢ်တတီၤဘၣ်. ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. တၢ်ဒိးဘၣ်ဖိလၢစ့ၢ်ကီး, စံၣ်ညီၣ်ကွီၢ်လၢအတီၤ, ဒီပုၢ်ဝဲၢ်ကတိၤသးခုခဲလၢာ်သ့ၣ်တဖၣ်, ခဲအံၤက့ၤကဒါက့ၤသုလၢတၢ်ယိာ်လီၤ.